မုၢ်ဟါလီၤနီၢ်သးဂံၢ်ဘါ, တဂ့ၤ, မၢပှဲၤမူဒါ. လူၤကၣ်အဆၢဒိၣ် 19 အဆၢဖိ 41, ဒီးလဲၤဘူးထီၣ်ဒီးပှဲၤဝံၤနံၤ, ဒီးအမဲာ်ထံလီၤလၢအဃိ. ဝ့ၢ်ယရူၤၡလ့ၣ် ကစၢ်ယွၤပာ်အီၤဒ်ဝ့ၢ်တဝ့ၢ်လၢတသးခုကစီၣ်အဂီၢ်ဘၣ်ဆၣ်, တသ့ၣ်ညါက့ၤအမူအဒါဘၣ်အဃိ, ကစၢ်ခရံာ်အမဲာ်ထံလီၤလၢအဃိလီၤ. မူဒါလၢအအိၣ်ဒီးပှၤ မ့ၢ်တၢ်ခွဲးတၢ်ယာ်အဂ့ၤလၢအအိၣ်ကတဲာ်ကတီၤအသးလၢပမဲာ်ညါလီၤ. ပှၤခရံာ်ဖိလၢအမၢပှဲၤအမူအဒါ မ့ၢ်ခရံာ်ဖိလၢအဂ့ၤလီၤ. ပဝဲပှၤပတီၢ်မုၢ်မ့ၢ်ဂ့ၤ, ပှၤမၢကစၢ်ယွၤအတၢ်မၢမ့ၢ်ဂ့ၤ, အလီၢ်အိၣ်လၢပကမၢပှဲၤပမူပဒါလၢသူၣ်လၢသး, မ့ၢ်လၢကစၢ်ယွၤနာ်န့ၢ်ပှၤအဃိန့ၣ်လီၤ. တဘျီကဘီတဘ့ၣ်လဲၤတၢ်အခါ, ဘၣ်ဒိဝဲဒီးထံလီၢ်သကဲးအဃိ, ဘူးလၢကလီၤဘျုးန့ၣ်လီၤ. ဖဲန့ၣ်ပှၤလဲၤတၢ်ဖိတဖၣ် သီထီၣ်ဝဲစ့ကၢၤပိာ်ထံန့ၣ်လီၤ. လၢအကျါပှၤလွံၢ်ဂၤအစ့ကၢၤတအိၣ်ဘၣ်. ဖဲန့ၣ်ပှၤစီၤတၢ်သးခုကစီၣ်လွံၢ်ဂၤ လၢအအိၣ်ဒီးစ့ကၢၤပိာ်ထံ, အဝဲသ့ၣ်ဟ့ၣ်ဝဲအစ့ကၢၤဆူပှၤလွံၢ်ဂၤန့ၣ်လီၤ. ဖဲပှၤဂၤတဖၣ်ဒိးထီၣ်ချံမူအခါ, ပှၤစီၤတၢ်သးခုကစီၣ်လွံၢ်ဂၤန့ၣ် ပာ်ဖှိၣ်ထီၣ်အသး, ဒီးဘါထုကဖၣ်တုၤလၢကဘီလီၤဘျုးတစုန့ၣ်လီၤ. အဝဲသ့ၣ်မၤလၢပှဲၤအမူအဒါ တုၤလၢအတၢ်ဆၢကတီၢ်လၢခံကတၢၢ်တစုန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢအမၤလၢပှဲၤအမူအဒါကိးဂၤဒဲးန့ၣ်တက့ၢ်. တၢ်ထုကဖၣ်, ပၢ်ကစၢ်ယွၤဧၢ, ဟ့ၣ်ပှၤသးလၢပကသ့ၣ်ညါပမူပဒါ, ဒီးပကမ့ၢ်ပှၤလၢအတီဒီးနၤလၢပတၢ်အိၣ်မူအပူၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.